Okay, ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကအိၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်နီၤ, လၢပာ်လီၤဒီးကအိၣ်ဝဲဒၣ်ခံပတီၢ်, တၢတပတီၢ်န့ၣ် ကဘၣ်ကမ့ၢ်ဝဲဒၣ်မ့ၢ်နီၤ, အခဲအံၤပသ့ၣ်ညါဝဲလၢ KNU မုၢ်တြီၢ်ကီၢ်ရ့ၣ်မ့ၢ်နီၤ, လၢအဝဲဒၣ် KNLA သုးက့နီၣ်ဂံၢ်ယဲၢ် ဖၣ်ပူၣ်ဟီၣ်ကဝီၤ ဘုသိၣ်ဒွဲၣ်လိကီၢ်ဆၣ်ဟီၣ်ကဝီၤသ့ၣ်တဖၣ်န့ၣ်မ့ၢ်နီၤ, ပသ့ၣ်ညါလၢဖၣ်ပူၣ်ဒီးကမၤမိၢ်ကျဲအဘၢၣ်စၢၤန့ၣ် သုးမီၤစိရိၤတကပၤ အဲၣ်ဒိးဒိၣ်စိက့ၤဝဲဒ်သိး ကဟဲထီၣ်မၤန့ၢ်က့ၤဝဲဟီၣ်ကဝီၤတၢ်လီၢ်လၢဘၣ်တူၢ်ဃာ်က့ၤဝဲသ့ၣ်တဖၣ်လၢသုးက့ယဲၢ်ဟီၣ်ကဝီၤပူၤန့ၣ် အခဲအံၤအဝဲသ့ၣ်ဟဲထီၣ်ဝဲတဖျိဘၣ်အဃိ ဃုကျဲလၢအသီမ့ၢ်နီၤ, ဃုကျဲလၢအသီ, ဒီးအဝဲသ့ၣ်စးထီၣ်ဃုဝဲဒၣ်ကျဲလၢအသီ ခီပညီ DKBA ဒီး BGF မၤစၢၤဝဲသ့ၣ်တၢ်ဂ့ၢ်တခါမ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါ လၢကမ့ၢ်ဝဲတၢ်ဂ့ၢ်လၢဘၣ်ဃးဝဲဒၣ်လၢ အခဲအံၤဘၣ်ဃးဝဲဒၣ်ဖဲ KK Park ကၠၢဖၠးတၢ်ကဲထီၣ်သးဝံၤလီၢ်ခံန့ၣ် တရူးမ့ၢ်ဂ့ၤ ထံဂုၤကီၢ်ဂၤပှၤကၠၢဖၠးဖိလၢအမၤတၢ်သ့ၣ်တဖၣ် လဲၤနုာ်လီၤအိၣ်ဆိးဝဲလၢဝ့ၢ်ဖၣ်အၣ်ပူၤဃိးထဲသ့ၣ်တဖၣ်ပှဲၤဝဲဒၣ်အဂ့ၢ်အကျိၤန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်, အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကစီၣ်အသီတခါ, ဒီးပထံၣ်စ့ၢ်ကီးလၢ page တၢ်ကစီၣ်အဂၤသ့ၣ်တဖၣ် ရၤလီၤကွဲးလီၤဝဲအဃိန့ၣ် ယဲယကဆၢသညါလိၤလိၤလၢကညီကွဲၤလ့လိၤသန့အတၢ်ကွဲးလီၤတၢ်တခါန့ၣ်မ့ၢ်နီၤ. အဃိန့ၣ်တၢ်ဂ့ၢ်တခါန့ၣ်လီၤ. အဃိန့ၣ်တဟါညါအံၤ ပကထံၣ်လိာ်သးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်ဝဲခံပတီၢ်န့ၣ်လီၤ. Okay, ဒီပုၢ်ဒီဝဲၢ် ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါလၢပပာ်လီၤအံၤန့ၣ်နီၤ, တချုးလၢကလဲၤဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်ဆိတစဲးဖိမ့ၢ်နီၤ. တၢ်ဂ့ၢ်တခါလၢဒီပုၢ်ဒီဝဲၢ်တနီၤသံကွၢ်ယၤမ့ၢ်နီၤ, ဖိစၢ်လိန့ၣ် အဝဲထူဝဲဒၣ် သီခါတၢ်ဂ့ၢ်ခါန့ၣ်မ့ၢ်နီၤ, တနာ်က့ ပတသ့ၣ်ညါတၢ်ဂ့ၢ်ခါန့ၣ်ခဲလၢာ်ဘၣ်, ပထံၣ်လၢ page ဟးထီၣ် လၢအဝဲထူဝဲသီခါ, ဘၣ်ဆၣ်သနာ်က့ ကးလၢဒီပုၢ်ဒီဝဲၢ်တနီၤတဲဝဲဒၣ်ခီဖျိလၢအဝဲမ့ၢ် တၢ်ဖိတၢ်လံၤဧါ လၢအဝဲလဲၤပိာ်လီၤဝဲလၢသီခါအိၣ် အဝဲတယွံထီၣ်က့ၤဝဲဘၣ် ဒ်န့ၣ် သီခါဟဲတဲအီၤဒီးမ့ၢ်ယွံထီၣ်က့ၤဒီးအဝဲတဲအါလိာ်သးမး အဝဲမူဒ်န့ၣ်လီၤမ့ၢ်နီၤ. ဒီးခံမံၤတမံၤန့ၣ်မ့ၢ်နီၤ, တၢ်လၢဘိၣ်စၢ်လိန့ၣ် အဝဲတဘၣ်ဃးဝဲဒၣ်ဒီးတၢ်ကရၢကရိနီတဖုလၢၤဘၣ်မ့ၢ်နီၤ, ပှၤတနီၤနီၤတဲလၢအကဲမတၤဒုမတၤဒု ဘၣ်ဆၣ်သနာ်က့န့ၣ် လၢအပူၤကွံာ်န့ၣ် အဝဲကဲဝဲ BGF နီၤ, လၢစးထီၣ်သးကဲ BGF မီၢ်သိးအပှၤမ့ၢ်နီၤ, အဝဲဖဲန့ၣ်ခါန့ၣ် အဝဲဟံးမူဒါလီၢ်လၤမ့ၢ်သုးဒ့ခိၣ်ပတီၢ်မ့ၢ်နီၤ, ခီဖျိလၢအတၢ်ဘၣ်ဂ့ၤဂုာ်ကဲထီၣ်သးဒီး အတၢ်ဘၣ်ဂ့ၤကဲထီၣ်သးဒီးသီခါအံၤလီၤ တၢ်န့ၣ် လၢအပူၤကွံာ်န့ၣ်မ့ၢ်နီၤ, အဝဲမ့ၢ်လဲၤထိအကလိၤလဲၤဒိဖဲဧါ သီခါတဟ့ၣ် အဝဲဆိဝဲယဲန့ၣ်မ့ၢ်နီၤ, ထိအကလိၤလီၤ အဝဲခးသီခါဖၠၣ်, လၢခံဒီးပတဲတၢ်ကတိၤလၢအဖုၣ်န့ၣ် အဝဲ မီၢ်သိးထုးထီၣ်က့ၤအီၤ လၢခံဒီးအဝဲဟဲက့ၤနုာ်လီၤအိၣ်လၢ DKBA, ဟဲက့ၤနုာ်လီၤအိၣ်လၢ DKBA ဘိၣ်စံးဝဲအိၣ်ဒီး လၢခံဒီးပမ့ၢ်တဲတဆီဘၣ်တဆီနီၤ, လၢအဝဲနီၢ်ကစၢ်ဒၣ်ဝဲတၢ်ဟူးတၢ်ဂဲၤယ့နီၤ, မၤဒ်လဲၣ်မၤဒ်လဲၣ်ဒီး အဝဲဟဲက့ၤတုၤဒၣ်လၢ KNDO, တုၤလၢ KNDO ဝံၤ တုၤလၢ KNDO ဖဲ အဝဲ KNDO သုးခိၣ်ကျၢၢ်ဖဲနၢၤဒါပၢတၢ်ကၠိန့ၣ် နၢၤဒါလၢခံနၢၤဒါက့ၤ ဆီတလဲက့ၤအသးလၢ KTLA ဒီး အဝဲနာ်က့ၤ က့ၤကဲထီၣ်ကဒီး KTLA, ကဲထီၣ်ကဒီး KTLA ဝံၤလီၢ်ခံဝံၤဒီး လၢခံဒီး ခီဖျိလၢတပိာ်ထွဲတၢ်သိၣ်တၢ်သီဘၣ် တၢ်ကမၤကမၣ်တၢ်အိၣ်တၢ်ဂ့ၢ်တၢ်ကျိၤကလုာ်ကလုာ်ဖီခိၣ်ဒီး ဘၣ်တၢ်ထုးထီၣ်က့ၤအီၤလၢမူဒါပူၤ, တၢ်ထုးထီၣ်က့ၤမူဒါပူၤလၢခံဒီး အဝဲ က့ၤနုာ်လီၤကဒီးလၢ DKBA ဒီး တဲဒ်န့ၣ်မ့ၢ်နီၤ. ဒီးအဝဲအဃိတၢ်ဒီးလၢခံဒီး မၤကမၣ်ဒီးတၢ်သိၣ်တၢ်သီမ့ၢ်နီၤ, လၢခံဒီးဘၣ်တၢ်ထုးထီၣ်က့ၤအီၤလၢမူဒါလီၢ်လၤ လၢတၢ်ကရၢကရိသ့ၣ်တဖၣ်ခဲလၢာ်ဒီး လၢခံဒီးအိၣ်ဝဲဒ်သိးကမျၢၢ်လီၤ. တၢ်ကဲထီၣ်သးလၢအဝဲ တၢ်ကဲထီၣ်သးလၢခဲအံၤတဘျီဒ်န့ၣ် ယဆိကမိၣ်ဒီးအဝဲတဘၣ်ဃးဝဲဒၣ်တၢ်ကရၢကရိနီတဖုဘၣ်, ဘၣ်ဃးက့ၤဝဲလၢဟီၣ်ကဝီၤလၢအဝဲအိၣ်ဆိးဝဲဒၣ်ဒူသဝီခိၣ်နၢ်သ့ၣ်တဖၣ်ကဘၣ်ကွၢ်ထံသ့လီၤမ့ၢ်နီၤ. အဝဲန့ၣ်ရှဲလီၤနီၤ, တဘၣ်ဃးဒီး KNDO တဘၣ်ဃးဒီး KTLA တဘၣ်ဃးဒီး DKBA နီတဖုလၢၤဘၣ်န့ၣ် အဝဲအိၣ်ဒၣ်ဒ်ကမျၢၢ်တဂၤလီၤမ့ၢ်နီၤ. သနာ်က့ဒီးမ့ၢ်က့ၤကွၢ်လၢ အဝဲတၢ်လဲၤကျဲတပတီၢ်နီၤဝဲန့ၣ်အီၤဒီး တၢ်လၢတခါလၢအန့ၢ်ဘၣ်ဝဲအီၤဒ်န့ၣ် ကဲသုးခိၣ်လဲၤလဲၤလီၤနီၤ, တုၤလဲၣ်တုၤလဲၣ်ဒ်တယၤတဘၣ်ဘၣ်. Okay, အဝဲန့ၣ်အီၤဒ်ဒီး ပကတဲလၢအဝဲန့ၣ်အီၤဒ်န့ၣ် ဘၣ်ဃးလၢတၢ်ဂ့ၢ်ဒီး အဝဲတၢ်န့ၣ်လီၤမ့ၢ်နီၤ. အဝဲန့ၣ် ပကလဲၤလၢတၢ်ဂ့ၢ်တၢ်ကျိၤလၢအံၤတခါနီၤ, တၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်လၢ တၢ်ကဲထီၣ်သးတၢတၢတခါအံၤန့ၣ် လၢပကတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ်ဒ်အံၤ ဘၣ်ဃးဝဲဒၣ်ဒီး အဝဲ DKBA ဒီး BGF ဒီးသုးမီၤစိရိၤသုးပာ်ဖှိၣ်သ့ၣ်တဖၣ်န့ၣ် လၢကထီၣ်ဝဲဒၣ်ဆူဖၣ်ပူၣ်ဝ့ၢ် ကထီၣ်ဝဲဒၣ်ကဖျိအဂီၢ်န့ၣ် အဝဲသ့ၣ်န့ၣ် ဃုကဒီးက့ၤဝဲကျဲလၢအသီန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒၣ် KNLA ဘုသိၣ်ဒီးဒွဲၣ်လိကီၢ်ဆၣ်ခံဘ့ၣ်အဆၢအံၤမ့ၢ်နီၤ, ဒီးပမ့ၢ်ကွၢ်လၢဖၣ်ပူၣ်တပၤဒီးမ့ၢ်ဝဲဒၣ်ဘုသိၣ်မ့ၢ်နီၤ, မ့ၢ်ကွၢ်လၢပၤဒွဲၣ်လိဒ်န့ၣ်, ကီၢ်ဆၣ်ခံဘ့ၣ်အံၤန့ၣ်နီၤ ဟီၣ်ကဝီၤတကပၤအံၤန့ၣ် ပသ့ၣ်ညါဝဲဒၣ်လၢမ့ၢ်နီၤ KNLA ဒီးအဝဲတၢ်ပၢဟီၣ်ကဝီၤလၢအမ့ၢ်ဝဲသုးက့ယဲၢ်အံၤန့ၣ် ပသ့ၣ်ညါလၢ BGF သုးမီၤစိရိၤ ဒီး DKBA သုးပာ်ဖှိၣ်တပၤ အသုးကျိၤလၢစဲးဟဲထီၣ်ဝဲဆူမဲာ်ညါ တဖျိဝဲဘၣ်အဃိတၢ်ဒီး ဆၢကတီၢ်ခဲအံၤ အဝဲသ့ၣ်စးထီၣ်ဃုကဒီးဝဲဒၣ်ကျဲလၢအသီ လၢကဟဲထီၣ်ကဒီးဝဲဒၣ်န့ၣ်လီၤ. တဲဝဲဒၣ် ကစးထီၣ်ဟးထီၣ်ဝဲဒၣ်လၢ BGF 1013 သုးရ့ၣ်အတၢ်ပၢဟီၣ်ကဝီၤ ဝံၤလီၤဒ်န့ၣ် ကဟဲထီၣ်ဝဲဒၣ် ဃုဝဲဒၣ်ကျဲလၢကဟဲထီၣ်ဝဲဒၣ်လၢနိၣ်ထၣ် ပှဲၤထၣ် တဒွံခိၣ် တခီခိၣ် လဲၤကွဲ ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်လီၤ. ဒီးသုးမီၤစိရိၤ BGF DKBA သုးပာ်ဖှိၣ်တဖၣ်အံၤ ကဟဲထီၣ်ဝဲကျဲအံၤအဂီၢ် အဝဲသ့ၣ်ခးဃီၤဝဲကျိဖးဒိၣ်မ့ၢ်ဂ့ၤ, ကဘီယူၤစ့ၢ်ကီးဟဲတ့ၢ်လီၤဝဲဒၣ် drone မ့ၣ်ပိၢ်, ဟဲတ့ၢ်လီၤဝဲဒၣ်မ့ၣ်ပိၢ်, drone စ့ၢ်ကီးဟဲတၢၤလီၤဝဲဒၣ်မ့ၣ်ပိၢ်အိၣ်ဝဲဒၣ်န့ၣ်လီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 27 သီ 2025 ဟါလီၤခီ 8 နၣ်ရံၣ်အဆၢကတီၢ်န့ၣ် ဟီၣ်ကဝီၤတၢ်လီၢ်ဖဲ KNU KNLA သုးက့နီၣ်ဂံၢ် 5 ဘုသိၣ်ကီၢ်ဆၣ် ဖၣ်ပူၣ်ဝ့ၢ်အဆၢလး တုၤဃီၤဝဲဒၣ်လၢကမၤမိၢ်ကျဲ ကျဲက့ၤလီၤလၢကမၤမိၢ်တကပၤန့ၣ် သုးမီၤစိရိၤတကပၤ ကဘီယူၤ jet fighter ခံဘ့ၣ် ဟဲတၢၤလီၤဝဲမ့ၣ်ပိၢ် တစှၤန့ၢ်ဒံး 48 ဖျၢၣ်ဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. KNLA ပှၤဘၣ်မူဘၣ်ဒါတကပၤစံးဝဲ ဖဲတၢ်တသီခံသီတီၢ်ပူၤအံၤဒုး တၢ်ဘၣ်သဂၢၢ်တၢ်ဒုးလၢကဲထီၣ်ဒုးတအိၣ်ဘၣ်. ဘၣ်ဆၣ်သုးမီၤစိရိၤ BGF သုးကျိၤတဖၣ်အံၤ မ့ၢ်ဟဲထီၣ်တဘျီဂ့ၤတဘျီဂ့ၤဒုး လၢပဝဲ KNLA KNDO PDF သုးပာ်ဖှိၣ်တကပၤ ပခီၣ်ဆၢဒုးဆၢတဘျီဃီလီၤအဂ့ၢ်န့ၣ် ပကတီၤပာ်သးထီဘိန့ၣ်လီၤ. သုးမီၤစိရိၤ BGF DKBA သုးပာ်ဖှိၣ်လၢအိၣ်ဆီလီၤအသးလၢ ကမၤမိၢ်တဒၣ်အူကတၢၢ်တံၢ်တဖၣ်စ့ၢ်ကီး ခးဃီၤဝဲကျိဖးဒိၣ် ခးဃီၤဝဲကျိဖးဒိၣ်ဝးတရံးတၢ်လီၢ်လၢဘၣ်သးခးဝဲ ခးဝဲကိးမုၢ်နံၤဒဲး အိၣ်ဝဲစ့ၢ်ကီးလီၤ. KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ် 5 ဟီၣ်ကဝီၤပူၤ သုးမီၤစိရိၤသုးကလၢၤလၢအဘၣ်ပာ်တ့ၢ်ကွံာ်ဝဲတူၢ်ဃာ်က့ၤဝဲတဖၣ် ဒ်သိးကဟဲထီၣ်ဟံးန့ၢ်က့ၤမၤန့ၢ်က့ၤဝဲဒၣ်အဂီၢ်န့ၣ် BGF သုးရ့ၣ် 1014 ဗိုလ်မှူးချစ် တီခိၣ်ရိၣ်မဲဝဲ, BGF 1013 ဗိုလ်လိုက်ကျန် တီခိၣ်ရိၣ်မဲဝဲ ဒီး DKBA ဖါဘံခိၣ်အပှၤသ့ၣ်တဖၣ် ပာ်ဖှိၣ်သးဒီး သုးမီၤစိရိၤဃုဂၤဟဲထီၣ်ဝဲတုၤလီၤတီၤလီၤတုၤဆၢကတီၢ်ခဲအံၤန့ၣ်လီၤ. သုးမီၤစိရိၤအံၤ ဒ်သိးကမၤမိၢ်ဖၣ်ပူၣ်ကျဲအဘၢၣ်စၢၤကရှဲကပျီန့ၢ် ဒီးကမၤန့ၢ်က့ၤဝဲအဂီၢ် BGF DKBA မ့ၢ်ပှၤလၢဟ့ၣ်မၤစၢၤ ဒီးဟ့ၣ်လီၤသးလၢသုးမီၤစိရိၤအဂီၢ် မျးကယၤပှဲၤပှဲၤန့ၣ် သ့ၣ်ညါဘၣ်န့ၣ်လီၤ. ဆၢကတီၢ်တုၤခဲအံၤ သုးမီၤစိရိၤ BGF DKBA ဃုဂၤဟဲထီၣ်ဝဲတၢ်ဆၢကတီၢ်ထီၣ်ဘးဝဲဒၣ် 4 လါဘျဲၣ်လံ. အဝဲသ့ၣ်ဟဲထီၣ်တဘျီလၢ်လၢ် KNLA KNDO PDF သုးပာ်ဖှိၣ် ခီၣ်ဆၢဒုးဆၢအဝဲသ့ၣ်အဃိ ဆၢကတီၢ်ခဲအံၤ အဝဲသ့ၣ်ဟဲထီၣ်ဝဲဆူ ဝၣ်သိခိၣ်ဟီၣ်ကဝီၤဒၣ်လဲာ်တတုၤဒံးဘၣ်ဒီး သုးမီၤစိရိၤ BGF ဒီး DKBA သုးကျိၤသုးပာ်ဖှိၣ်သ့ၣ်တဖၣ်အံၤ အိၣ်ဝဲဒၣ်မ့ၢ်နီၤ ခဲဒီးအိၣ်ထီၣ်ဝဲဒၣ်နီၤ တဖၣ်အံၤနီၤ တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်လၢ ဒုးယၤတၢ်ဟူးတၢ်ဂဲၤလၢအသ့ၣ်ဟဲထီၣ်ဝဲဒၣ်အံၤန့ၣ် အိၣ်ဝဲဒၣ်ဖးအါလံ တဆံးတစှၤဒံးဘၣ်န့ၣ်လီၤ. ဖးအါဖိလံနီၤ. ဟီၣ်ကဝီၤသဝီဖိလၢကမၤမိၢ်တကပၤစံးဝဲဒ်အံၤ ကိးမုၢ်နၤဒဲးဆၢကတီၢ်ဖဲ ဟါလီၤခီ 11 နၣ်ရံၣ်အဆၢကတီၢ်န့ၣ် တၢ်ထံၣ်ဝဲလၢ DKBA BGF သုးမီၤစိရိၤတဖၣ်ဆှၢလီၤက့ၤဝဲအပှၤဘၣ်ဒိသ့ၣ်တဖၣ်အိၣ်ဝဲကိးမုၢ်နံၤဒဲးလီၤ. တနီၤယီၢ်ဘၣ်မ့ၣ်ပိၢ်မ့ၢ်ဂ့ၤ, တနီၤဘၣ်တၢ်ခးဒီး sniper သံအိၣ်မ့ၢ်ဂ့ၤ, တနီၤ အဝဲဘၣ်ဒိလၢ အဝဲနၤခးယၤခးလိာ်သးကျိဖးဒိၣ်မ့ၢ်ဂ့ၤ, ဆှၢလီၤဝဲအပှၤသ့ၣ်တဖၣ်ဝံၤ ဆှၢဝဲဒၣ်လၢသိလ့ၣ်တတီၤဘၣ်တတီၤဆူတီၤကလ့တၢ်ဆါဟံၣ်အသိးန့ၣ် ဟီၣ်ကဝီၤကမျၢၢ်သ့ၣ်တဖၣ်သ့ၣ်ညါဝဲအသိး ပာ်ဖျါဝဲစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်လၢသုးက့ 5 တၢ်အိၣ်သးတကပၤမ့ၢ်နီၤ. ဒီးလၢကမျၢၢ်တကပၤဒုး ဒ်ပသ့ၣ်ညါအသိးလီၤမ့ၢ်နီၤ, ခဲအံၤဒုးတၢ်ကီတၢ်ခဲအိၣ်ဖးဒိၣ်ညါ လၢတၢ်သုးမီၤစိရိၤ BGF ဒီး DKBA တၢ်ဟးခးလီၤကျိဖးဒိၣ်ဒ်န့ၣ်အဃိမ့ၢ်နီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် တဲဝဲဒၣ်ဒ်မ့ၢ်နီၤ, KK Park တၢ်ကဲထီၣ်သးဝံၤအလီၢ်ခံန့ၣ် ကၠၢဖၠၣ် ပှၤမၤတၢ်ဖိနုာ်လီၤအိၣ်ဆိးအါအဃိ ဖၣ်အၣ်ဝ့ၢ်ပူၤ hotel တဖၣ်ပှဲၤဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ ကညီကီၢ်စဲၣ်ဝ့ၢ်ဖၣ်အၣ် စးသီတီၢ်ပူၤအံၤ ကၠၢဖၠၣ်ပှၤမၤတၢ်ဖိလၢအအိၣ်ဃ့ၢ်ထီၣ်လၢကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ မၠၣ်ဝတံၤဟီၣ်ကဝီၤ KK Park အပူၤတဖၣ် နုာ်လီၤဝဲဆူ hotel အပူၤ ဟဲအါထီၣ်ဝဲအဃိ hotel လၢအိၣ်လၢဝ့ၢ်ပူၤမ့ၢ်ဂ့ၤ ဝ့ၢ်ချၢတဖၣ်မ့ၢ်ဂ့ၤ ပှဲၤဝဲခဲလၢာ်ဃၣ်ဃၣ်အဂ့ၢ်န့ၣ် ကမျၢၢ်လၢအအိၣ်လၢဝ့ၢ်ဖၣ်အၣ်တဖၣ်စံးဝဲဒၣ်န့ၣ်လီၤ. ကၠၢဖၠၣ်ပှၤမၤတၢ်ဖိလၢအအိၣ်ဃ့ၢ်ထီၣ်လၢ KK Park အပူၤတဖၣ် အါတၢ်တၢ်တက့ၢ်န့ၣ်မ့ၢ်ဝဲ ယိၤဒိၣ်တရူးကလုာ်သ့ၣ်တဖၣ်လီၤ. ခီပညီန့ၣ် ရှမ်းတရုတ် မ့ၢ်နီၤ ကိးဝဲဒၣ်ဒ်န့ၣ်မ့ၢ်နီၤ. ဘၣ်ဃးအဝဲသ့ၣ်နုာ်လီၤငါအိၣ်တၢ်လီၢ်တဖၣ်လၢ ဖၣ်အၣ်ဝ့ၢ် hotel ပူၤအဂ့ၢ်အံၤန့ၣ် ကမျၢၢ်လၢအိၣ်ဝ့ၢ်ပူၤတဖၣ်စံးဘၣ်ဝဲဒၣ်ကညီကွဲၤလ့လိာ်သန့တၢ်ကစီၣ်န့ၣ်လီၤ. အဝဲစံးဝဲလၢအမ့ၢ်လီၤ ကၠၢဖၠၣ်ဟဲတုၤဒီဒူၣ် တၢ်တသီခံသီတီၢ်ပူၤအံၤ လၢဝ့ၢ်ပူၤ hotel ခဲလၢာ်အဝဲသ့ၣ်ပှဲၤဝဲလီၤ. တရူးတဖၣ်အံၤမ့ၢ်တရူးလၢအအိၣ်ဝဲလၢယိၤဒိၣ်တကပၤ အဝဲသ့ၣ်န့ၣ်အိၣ်ဒီးယိၤဒိၣ်မးပိာ်တ့ၢ် တၢ်ဂီၤ အတဲတၢ်ထဲတရူးကျိာ်လီၤ. တနီၤန့ၣ် တဲပယီၤကျိာ်ဘၣ်စ့ၢ်ကီးအိၣ်ဝဲဒၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. တခီခါခဲအံၤလၢဖၣ်အၣ်ဝ့ၢ်ပူၤတၢ်လီၢ်အါတၢ်တၢ်တက့ၢ်န့ၣ် တရူးကၠၢဖၠၣ်ဃုာ်ဒီး ပှၤမဲာ်သီနါသီလၢတၢ်တထံၣ်ဘူးဝဲနီတဘျီဘၣ်အံၤ တဖၣ်ဟးထီၣ်က့ၤလီၤ ဟဲအါထီၣ်ဝဲအဂ့ၢ်န့ၣ် လီၢ်ကဝီၤကမျၢၢ်တဂၤဃီဝဲန့ၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. တကးဒံးဘၣ် လၢဖၣ်လၢန့ၣ်အမဲာ်ညါ ကၠၢဖၠၣ်ပှၤမၤတၢ်ဖိသ့ၣ်တဖၣ်အံၤ တနီၤန့ၣ် နုာ်လီၤဝဲလၢဝ့ၢ်ဖၣ်အၣ်ပူၤကန့ၢ်အဂီၢ် ဘၣ်တၢ်ဆှၢနုာ်လီၤဝဲသ့ၣ်လၢ ပှၤဖီၣ်စုကဝဲၤကရူၢ်ဒ်အမ့ၢ်ဝဲဒၣ် DKBA, BGF ဒီး PC ဒီးသုးမီၤစိရိၤသ့ၣ်တဖၣ်န့ၣ်လီၤ. ခီဖျိလၢတရူး ကၠၢဖၠး ပှၤမၤတၢ်ဖိနုာ်လီၤလၢဝ့ၢ်ပူၤ အိၣ်ထီၣ်ဒ်အံၤအဖီခိၣ် ကမျၢၢ်ထံဖိကီၢ်ဖိလၢအအိၣ်ဝ့ၢ်ပူၤတဖၣ် ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီအပူၤ ကိးမုၢ်နံၤဒဲးအဂ့ၢ်န့ၣ် ကမျၢၢ်လၢအအိၣ်ဝ့ၢ်ပူၤတဖၣ် အဝဲသ့ၣ်စံးဝဲသိးသ့ၣ်ညါဘၣ်လီၤ. ကၠၢဖၠးပှၤမၤတၢ်ဖိလၢအအိၣ်လၢဃ့ၢ်ထီၣ်ဆူ KK Park ကရၢၢ်ပူၤတဖၣ်အံၤ မ့ၢ်ပှၤအိၣ်ဟဲလၢထံကီၢ်အါဘ့ၣ်အပူၤဒီး တကးဒံးဘၣ်အဝဲသ့ၣ်မဲာ်ညါအကျါန့ၣ် ပၣ်ဃုာ်စ့ၢ်ကီးဒီးပှၤကီၢ်ပယီၤဖိသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤပသ့ၣ်ညါစ့ၢ်ကီးလၢ လီၤဆီဒၣ်တၢ် KK Park ဒီး ရွှေကုက္ကို ဝ့ၢ်ပူၤန့ၣ်မ့ၢ်နီၤ, သုးမီၤစိရိၤဒီး BGF လူၤဖီၣ်ဝဲဒၣ်ပှၤသ့ၣ်တဖၣ်န့ၣ်န့ၣ် လၢအန့ၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်လူၤဖီၣ်က့ၤဝဲန့ၣ် တမ့ၢ်နီတမံၤဘၣ်နီၤ. ခဲအံၤန့ၣ် အဝဲသ့ၣ်ဟံးဝဲဒၣ် commission ခီပညီန့ၣ် အဝဲပှၤတဂၤတဂၤန့ၣ် ဖဲန့ၣ် အဝဲသ့ၣ်ဖီၣ်ဒုးဃာ်ဝဲ မ့ၢ်အဲၣ်ဒိးက့ၤနုာ်လီၤဆူကီၢ်ပယီၤန့ၣ် ခီပညီ ဖၣ်အၣ်ဒီးမၠၣ်ဝတံၤန့ၣ် ဃ့ဝဲဒၣ် က့ယူၤ 50000 မ့ၢ်နီၤ, က့ယူၤ 50000, ဖၣ်အၣ်တုၤလၢအဝဲဝ့ၢ်တကူၣ်အီၤဒုန့ၣ် ဃ့ဝဲဒၣ်ဖဲန့ၣ် အဝဲ 50000 ကဒီး, ဒီးတနီၤနီၤကက့ၤအိၣ်လၢမါတလ့ အကလဲၤလၢနေပြည်တော် ကကလဲၤ ရှမ်းပြည်နယ် တၢ်သ့ၣ်တဖၣ်န့ၣ် ဃ့အါထီၣ်ဝဲဒ်န့ၣ်, အဃိတၢ်န့ၣ် အဝဲသ့ၣ်ဃ့ဝဲက့ဒ်န့ၣ်မး အဝဲအီၣ်ဆၣ်ဒ်န့ၣ်မးနီၤ. အဃိန့ၣ် လၢဖၣ်အၣ်ပူၤန့ၣ် ဟီၣ်ကဝီၤကမျၢၢ်နာ်က့တနီၤခဲအံၤတဲဝဲဒၣ်မ့ၢ်နီၤ သးကူၣ်ဝဲဒၣ်လၢခဲအံၤန့ၣ် ဘၣ်တဘၣ်န့ၣ် လၢအဝဲသ့ၣ် ကဒုးအိၣ်ထီၣ်ကဒီးဝဲ ကၠၢဖၠးတၢ်လီၢ်ဖဲန့ၣ်သ့မ့ၢ်နီၤ. ဘၣ်မနုၤဃိလဲၣ် သုးမီၤစိရိၤ BGF ဒီး DKBA ဟီဒုန့ၣ် အဝဲသ့ၣ်န့ၣ်ထီဘိတၢၣ်ပီၣ်လိာ်သးလၢကသုးသဒၢဒီးကမၤအိၣ်ထီၣ်က့ၤဝဲအဂ့ၢ်ဒီး ခဲသုးမီၤစိရိၤဟီဒုန့ၣ် မ့ၢ်ပှၤလၢ ဖီၣ်ပျံၤဒီးဟ့ၣ်ဝဲတၢ်ပျဲလၢ BGF ဒီး DKBA သ့ၣ်တဖၣ်ကမၤဝဲအဃိန့ၣ် မ့ၢ်တၢ်ကီစ့ၢ်ကီးန့ၣ်လီၤ. အဃိတၢ်ကမျၢၢ်သ့ၣ်တဖၣ်ဘၣ်ယိၣ်ဝဲဒ်န့ၣ်အိၣ်ထီၣ်မ့ၢ်နီၤ. ဒီးတကပၤတခီန့ၣ် ဘၣ်ဃးဝဲဒၣ်ဒီးတၢ်ကမၤဖျိးက့ၤဝဲ ကၠၢဖၠးအဂီၢ်န့ၣ်မ့ၢ်နီၤ ပသ့ၣ်ညါလၢ မွန်ပြည်သစ်ပါတီ MSPDA ခွဲထွက်မ့ၢ်နီၤ, မွန်ပြည်သစ်ပါတီ ခွဲထွက်လၢအဝဲသ့ၣ် အဝဲဟးထီၣ်က့ၤလၢ မွန်ပြည်သစ်ပါတီ တၢ်ကရၢကရိပူၤဒီး အဝဲသ့ၣ် ခးက့ၤသုးမီၤစိရိၤတဖုအီၤဒုန့ၣ် တဲဝဲဒၣ်လၢခဲခဲန့ၣ် ဘၣ်တဘၣ်န့ၣ် အဝဲသ့ၣ် ဘၣ်တဘၣ်ဝဲလၢ အဝဲသ့ၣ်န့ၣ်ကနုာ်လီၤပာ်ဖှိၣ်မၤသကိးတၢ်ဒီး KNU လၢအဝဲသ့ၣ်က မၤဖျိးစၢၤဝဲ ကၠၢဖၠးတၢ်ဂ့ၢ်တဖၣ်အံၤမ့ၢ်နီၤ, ဒီးထံဂုၤကီၢ်ဂၤလၢကဟဲနုာ်လီၤပၣ်ဃုာ်ပၣ်ဂီၢ်သ့ၣ်တဖၣ်တၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်န့ၣ် ပာ်ဖှိၣ်မၤသကိးတၢ်စ့ၢ်ကီးအဂ့ၢ်န့ၣ် မွန်ပြည်သစ်ပါတီ နာ်က့ဖဲလါ November 27 သီအနံၤန့ၣ် ထုးထီၣ်ဘိးဘၣ်ရၤလီၤဝဲစ့ၢ်ကီးအိၣ်ဝဲဒ်န့ၣ်မ့ၢ်နီၤ. အဃိတၢ်ဒီးတၢ်ကီဒိၣ်မး ဒီပုၢ်ဒီဝဲၢ်နီၤ, တၢ်လၢအအၢကတၢၢ်န့ၣ် ပမ့ၢ်တဲန့ၣ် DKBA, DKBA န့ၣ် ပှၤလၢဒုးအိၣ်ဖျဲၣ်ထီၣ်က့ၤ BGF သ့ၣ်န့ၣ် မ့ၢ်ဝဲဒၣ် DKBA လီၤမ့ၢ်နီၤ, ပမ့ၢ်တဲန့ၣ် DKBA မ့ၢ်တၢ်ခိၣ်သ့ၣ်လီၤမ့ၢ်နီၤ, တဒူၣ်အံၤတဒူၣ်အံၤ တၢ်တလီၤဆီလိာ်သးဘၣ်ဒ်သိးသိးလီၤ ဒီပုၢ်ဒီဝဲၢ်မ့ၢ်နီၤ, သနာ်က့လၢအကျါစးဒံစးဂၤဒီးသးလီၤပလိာ်လၢပှၤကလုာ်တၢ်ဖံးတၢ်မၤဒီးအိၣ်ဝဲ, ဒီးတၢ်ဒ်န့ၣ်အိၣ် ဘၣ်ဆၣ်သနာ်က့ အိၣ်လၢပှၤကျါဒီးနီၤ, အိၣ်လၢပှၤနါကျါဒီး ပှၤနါအါလီၤန့ၣ် ဘၣ်နါဖီခံယဲန့ၣ် ကဲထီၣ်သးအိၣ်မ့ၢ်နီၤ. မ့မ့ၢ်လၢ BGF ဒီးပတဲလၢအဂ့ၢ်လၢ BGF ဒီးကဲဝဲဒၣ်သုးမီၤစိရိၤစုဒုၣ်စုတီၤဖီလာ်လိၤလိၤလီၤ. အဝဲန့ၣ်အိၣ်ဒီးတၢ်ရဲၣ်တၢ်ကျဲၤတခါလၢသုးမီၤစိရိၤဟ့ၣ်ဝဲသ့ၣ်တၢ်ခွဲးတၢ်ယာ်လၢကဘၣ်ကၢဖှိၣ်ပာ်ဖှိၣ်က့ၤဝဲဒၣ် ကရၢလၢထုးဖးအသးဒီး KNU သ့ၣ်တဖၣ်န့ၣ် အဝဲကဘၣ်ထုးဝဲတုၤလၢအန့ၢ်န့ၣ် BGF န့ၣ် တၢ်ဟ့ၣ်လီၤမူဒါတၢ်ရဲၣ်တၢ်ကျဲၤခါန့ၣ် မ့ၢ်တၢ်လၢလီၤဘၣ်ယိၣ်လၢကဒုးအိၣ်ထီၣ်ဝဲ KNA တခါန့ၣ်မ့ၢ်နီၤ. မ့မ့ၢ် KNA တၢ်ကရၢကရိတၢ်ဟ့ၣ်ကူၣ်ဟ့ၣ်ဖးလၢကရၢမိၢ်ပှၢ်ဟ့ၣ်ကူၣ်ဟ့ၣ်ဖးဝဲသ့ၣ်လၢကဘၣ်ဒုးအိၣ်ထီၣ်န့ၣ် အဝဲသ့ၣ်တအဲၣ်ဒိးတူၢ်လိာ်ဝဲဘၣ်. အဝဲသ့ၣ်အဲၣ်ဒိးတူၢ်လိာ်ဝဲ KNA လၢသုးမီၤစိရိၤဟ့ၣ်ကူၣ်ဟ့ၣ်ဖးအဝဲသ့ၣ်တခါန့ၣ်မ့ၢ်နီၤ. ခီပညီဆီတလဲဝဲအမံၤဒ်အံၤဒ်နုၤဒ်မ့ၢ်နီၤ. အဝဲန့ၣ်မ့ၢ်တၢ်ဘၣ်ယိၣ်စ့ၢ်ကီးန့ၣ်လီၤ. အဃိတၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤ မ့ၢ်စဲးအိၣ်ကဒီးလၢခါဆူညါန့ၣ် ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါတပတီၢ်တသ့ၣ်ညါဘၣ်န့ၣ်လီၤ. ဒီး sorry မ့မ့ၢ်လၢမ့ၢ်လဲၣ်ပာ် သုးမွဲကျၢၢ်ကီၢ်ခိၣ်န့ၣ် တနံၤညါအံၤ ပသ့ၣ်ညါစ့ၢ်ကီးလၢပှၤကၠါဖၠးဖိန့ၣ် ပာ်ဖှိၣ်အသးဖဲန့ၣ် အါထီၣ်ကဒီးဝဲဒၣ်အဂၤ 700 လံမ့ၢ်နီၤ, လၢတန့ၢ်ဘၣ်တၢ်ပျဲလၢကခီဃီၤဆူကၠီၣ်တဲၣ်ကီၢ်တကပၤဒ်ဒံးဘၣ်မ့ၢ်နီၤ. မ့ၢ်ဝံၤမ့ၢ်တဲဒီး ဆိကမိၣ်ပှၤကဆှၢဝဲသ့ၣ်လီၤမ့ၢ်နီၤ, မ့ၢ်လဲၣ်ပာ်တပၤန့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကထံၣ်လိာ်က့ၤသးလၢတၢ်ကစီၣ်လၢခံတပတီၢ်န့ၣ်လီၤ. ဟါလၢအဂ့ၤ ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤခဲလၢာ်တက့ၢ်. တၢ်ဘျုး.